တနွံအံၤအဂီၢ်တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် နတၢ်ဟ့ၣ်သါမ့ၢ်တၢ်မနုၤလဲၣ်, နတၢ်ဟ့ၣ်သါမ့ၢ်တၢ်မနုၤလဲၣ် နီၣ်ဂံၢ် 3, ဒီးလံာ်စီဆှံလၢတနွံအံၤအဂီၢ်န့ၣ်မ့ၢ်ဝဲဒၣ် ကတိၤဒိအဆၢဒိၣ် 10 အဆၢဖိ 7, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုကကျၣ်လီၤ. ပှၤကူၣ်ကဲထီၣ်တၢ်တဂၤ inventor တဂၤလၢအမ့ၢ်ဝဲဒၣ် Charles F. Kettering န့ၣ် တဘျီစံးဝဲဒၣ်, တၢ်အဒိၣ်ကတၢၢ်တမံၤလၢပှၤတစိၤအံၤမၤဝဲသ့န့ၣ် မ့ၢ်တၢ်ပာ်လီၤခၢၣ်သနၢၣ်, လၢခၢၣ်သနၢၣ် လၢပှၤလၢခံတစိၤကယီၢ်ဝဲအဂီၢ်လီၤ. လၢတၢ်ဆၢကတီၢ်ဖုၣ်ဖုၣ်ဖိအပူၤန့ၣ် ဖဲပှၤတဲကဒါက့ၤနမံၤအခါန့ၣ် အဝဲသ့ၣ်ကတဲသကိးတၢ်လၢ တၢ်ပာ်ဒိၣ်ပာ်ကဲနၤအပူၤ ဘၣ်ဃးတၢ်လၢနမၤန့ၢ်အီၤလၢနကစၢ်ဒၣ်နဲအဂီၢ်လီၤ. လၢတၢ်ဆၢကတီၢ်ဖးယံာ်အဂီၢ်တခီန့ၣ် တၢ်လၢအဝဲသ့ၣ်ကသ့ၣ်နီၣ်အဒိၣ်ကတၢၢ်န့ၣ်မ့ၢ်ဝဲ တၢ်လၢနမၤလၢပှၤဂၤအဂီၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိလံာ်စီဆှံစံးဝဲဒၣ်, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုကကျၣ်လီၤ. ကတိၤဒိအဆၢဒိၣ် 10 အဆၢဖိ 7. နမ့ၢ်အဲၣ်ဒိးကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ် တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် နကဘၣ်သူၣ်အိၣ်သးအိၣ်ပှၤဂၤ, ဒီးဒုးနဲၣ်နတၢ်သူၣ်အိၣ်သးအိၣ်ခီဖျိနတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် နကဘၣ်သ့ၣ်ညါပာ်လုၢ်ပာ်ပှ့ၤ တၢ်ဟ့ၣ်သါလၢအဂ့ၤန့ၣ် အိၣ်ဒီးတၢ်ဒိၣ်တၢ်မုၢ် ဒီးကဲထီၣ်တၢ်ဆိၣ်ဂ့ၤလၢပှၤအဂၤအဂီၢ်သ့ဝဲဒ်လဲၣ်န့ၣ်လီၤ. ကူၣ်သ့ပီညါပှၤသ့ပှၤဘၣ် လၢအမ့ၢ်ဝဲဒၣ် Elton Trubler ကွဲးဝဲဒၣ်, ဖဲပသူသ့ၣ်လၢအကကဲထီၣ်တၢ်ကဒုလၢပသ့ၣ်ညါလၢပတဆ့ၣ်နီၤဘၣ်လၢအကဒုလၢ်နီတဘျီဘၣ်န့ၣ် မ့ၢ်ပစးထီၣ်သ့ၣ်ညါနၢ်ပၢၢ် ပှၤဟီၣ်ခိၣ်ဖိအတၢ်အိၣ်မူအခီပညီလံန့ၣ်လီၤ. ဖဲပသူသ့ၣ်လၢအကကဲထီၣ်တၢ်ကဒု လၢပသ့ၣ်ညါလၢ ပတဆ့ၣ်နီၤဘၣ်လၢအကဒုလၢ်နီတဘျီလၢၤဘၣ်န့ၣ် မ့ၢ်ပစးထီၣ်သ့ၣ်ညါနၢ်ပၢၢ်ပှၤဟီၣ်ခိၣ်ဖိအတၢ်အိၣ်မူအခီပညီလံန့ၣ်လီၤ. ပှၤကတိၤတၢ်မံၤဟူသၣ်ဖျါ လၢအမ့ၢ်ဝဲဒၣ် Henry Beecher စံးဝဲဒၣ်, ပကဘၣ်အိၣ်မူဒီးမၤတၢ်လၢပစိၤဆၢကတီၢ်အံၤ, ဒီးတၢ်လၢအကဟဲက့ၤကဒါက့ၤဆူပအိၣ် ဒ်တၢ်ချံအသိးန့ၣ်, ကလဲၤဆူပှၤလၢခံတစိၤအအိၣ် ဒ်သ့ၣ်မဲထီၣ်သီအသိး, ဒီးတၢ်လၢအကဟဲက့ၤကဒါက့ၤဆူပအိၣ် ဒ်သ့ၣ်မဲထီၣ်သီအသိးန့ၣ်, ကလဲၤဆူပှၤလၢခံတစိၤအအိၣ် ဒ်တၢ်သူတၢ်သၣ်အသိးန့ၣ်လီၤ. တၢ်အံၤပာ်ဖျါထီၣ်တၢ်သးသဟီၣ် အမ့ၢ်အတီလၢတၢ်အဲၣ်ဘၣ်ပှၤကူပှၤကညီအပူၤန့ၣ်လီၤ. အဃိနတၢ်ဟ့ၣ်သါမ့ၢ်တၢ်မနုၤလဲၣ်. နကဘၣ်ပာ်ပတုာ်မၤတၢ်မနုၤလဲၣ်. နကဘၣ်စးထီၣ်မၤတၢ်မနုၤလဲၣ်. မ့တမ့ၢ် မ့ၢ်နစးထီၣ်ဒုးကဲထီၣ်လိၣ်ထီၣ်အီၤလံဧါ. နကစးထီၣ်ဆိကမိၣ်ဘၣ်ဃးတၢ်လၢနအဲၣ်ဒိးလၢ နတၢ်အိၣ်မူကကဲထီၣ်တၢ်ဘျုးတၢ်ဖှိၣ်ဖဲနတအိၣ်လၢၤအဆၢကတီၢ်န့ၣ်, တမ့ၢ်လၢာ်တၢ်အစိတလၢလၢၤဘၣ်. ဒ်လံာ်ပရၢအကတၢၢ်တကျိၤကွဲးဝဲဒၣ်အသိးန့ၣ်, နတၢ်အိၣ်မူတဲပှၤလၢအပိာ်နခံသ့ၣ်တဖၣ်န့ၣ်ဒ်အံၤ, အဝဲအံၤမ့ၢ်တၢ်ခဲလၢာ်ခဲဆ့လၢအဘၣ်ဃးဒီးယတၢ်အိၣ်မူန့ၣ်လီၤ. အဝဲအံၤမ့ၢ်တၢ်ခဲလၢာ်ခဲဆ့လၢအဘၣ်ဃးဒီးယတၢ်အိၣ်မူန့ၣ်လီၤ.